ယဟ့ၣ်ကူၣ်နၤလၢ ဖဲယဖးထီၣ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤအကလုၢ်ကထါ တဆၢဘၣ်တဆၢအဆၢကတီၢ်န့ၣ် ထံၣ်မှံအီၤဒ်ယွၤတဂၤအံၤကတိၤတၢ်ဒီးနၤ အၢၣ်လီၤနၤန့ၣ်တက့ၢ်. ပာ်ဖှိၣ်ဃုာ်အတၢ်ကတိၤသ့ၣ်တဖၣ်အံၤဒီးနတၢ်နာ်, နတၢ်သးစၢၢ်ဆၢ, ဒီးနသးအတၢ်ဆိကမိၣ်န့ၣ်သးလီန့ၣ်တက့ၢ်. သပှၢ်ကတၢၢ် ကကဲထီၣ်လၢနဂီၢ်ဒ်နနာ်အသိးန့ၣ်လီၤ. လံာ်စီဆှံနွံဆၢလၢအဟ့ၣ်နၤသးအတၢ်ဃူတၢ်ဖိး, ဒီးမၤဘျါက့ၤနၤတဘျီဃီ ဖဲနရူးထီၣ်အီၤအခါ သုအိၣ်ဆူၣ်အိၣ်ချ့လီၤ တမ့ၢ်ယၤဒီပုၢ်ဝဲၢ်, အဆိစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ဒံးယၤတၢ်ခွဲးတၢ်ယာ်လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး သုဝဲဒၣ်ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲး လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါလၢယနီၤလီၤအီၤသ့ၣ်တဖၣ်အံၤတဘျီဘၣ်တဘျီအဃိ, မ်ယွၤဆိၣ်ဂ့ၤသု ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါ, ဒီးအိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသးကိးဒံကိးနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤ ဒီးဘါထုကဖၣ်လၢသုဂီၢ်န့ၣ်လီၤ. ဒီပုၢ်ဝဲၢ်, ကတီၢ်ဒီးနၣ်ရံၣ်အဝဲအံၤ ယအဲၣ်ဒိးတဲဖျါထီၣ်န့ၢ်နၤလၢလံာ်စီဆှံနွံဆၢလၢအလီၤလိၢ်လီၤလးဒိၣ်မးန့ၣ်လီၤ. တဘျီဘၣ်တဘျီ ဖဲနမ့ၢ်ရူးထီၣ်အီၤသီၣ်ဒိၣ်ဒိၣ် တုၤလၢနနီၢ်ကစၢ်နၢ်ဟူန့ၣ် ယွၤအတၢ်စိတၢ်ကမီၤလၢအအိၣ်လၢတၢ်ကတိၤအဖျၢၣ်သ့ၣ်တဖၣ်အံၤအပူၤန့ၣ် ကဟဲထီၣ်ဝဲ ဒီးမၤခုၣ်လီၤနသး, မၤဂၢၢ်ထီၣ်နသး, ဒီးမၤဖှံထီၣ်နတၢ်ဝံတၢ်ယိးတဘျီဃီသ့ဝဲဒၣ်န့ၣ်လီၤ. နမ့ၢ်ယီဃုာ်နတၢ်သးစၢၢ်ဆၢ, နတၢ်နာ်, ဒီးနတၢ်ဆိကမိၣ်န့ၣ်သးလီ, ဒီးလံာ်စီဆှံနွံဆၢအံၤလၢယကတဲဘၣ်နၤန့ၣ် သပှၢ်ကတၢၢ် နကထံၣ်န့ၢ်ဒၣ်လၢကစၢ်ယွၤမၤတၢ်လီၤလးလၢနဂီၢ်တဘျီဃီသ့ဝဲဒၣ်န့ၣ်လီၤ. ဒီပုၢ်ဝဲၢ်, တချုးလၢယတဲဘၣ်နၤလၢလံာ်စီဆှံနွံဆၢအံၤဒံးဘၣ်န့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်နၤလၢတၢ်ဂ့ၢ်တစဲးဖိ ဘၣ်ထွဲဒီးကစၢ်ယွၤတဂၤအံၤဒိၣ်ထဲလဲၣ်, မၤတၢ်လီၤလးသ့ထဲလဲၣ်, အိၣ်ဒီးအတၢ်ကူၣ်ဘၣ်ကူၣ်သ့ထဲလဲၣ်, အိၣ်ဒီးအတၢ်စိတၢ်ကမီၤထဲလဲၣ်, လီၤလိၢ်လီၤလးထဲလဲၣ်, ဒီးအဲၣ်နၤထဲလဲၣ်န့ၣ်လီၤ. ကွၢ်ထီၣ်ဆူမူပျီအပူၤတက့ၢ်. လဲၤဝဲတုၤဒၣ်လဲာ်နလဲၤတၢ်မ့ၢ်ချ့န့ၢ်ဒံးတၢ်ကပီၤလဲၤတၢ်ဘၣ်ဆၣ်, နလဲၤလၢအနံၣ်အကထိအကကွဲၢ်သနာ်က့, နလဲၤတတုၤအကတၢၢ်နီတဘျီဘၣ်န့ၣ်လီၤ. ဆၣ်လၢနကွၢ်ထီၣ်အီၤလၢမူခိၣ်, ဒီးထံၣ်ဘၣ်အီၤလၢအအိၣ်လၢအကကွဲၢ်ကကွဲၢ်သ့ၣ်တဖၣ်အံၤ, ဒ်သိးတဖျၢၣ်ဒီးတဖျၢၣ်အသုတဘၣ်ဒိဘၣ်ထံးလိာ်သးတဂ့ၤအဂီၢ်, မ့ၢ်မတၤပၢဆှၢရဲၣ်ကျဲၤဝဲတဂၤလဲၣ်. ဒ်သိးမုၢ်ဒီးလါ လၢပထံၣ်ညီနုၢ်အီၤတဖၣ်ကလဲၤတရံးအသးဘၣ်လီၢ်ဘၣ်စးအဂီၢ်, မ့ၢ်မတၤကွၢ်ထွဲအီၤတဂၤလဲၣ်. ဒ်သိးဟီၣ်ခိၣ်လၢပအိၣ်လၢအဖီခိၣ်တဘ့ၣ်အံၤ ကဟ့ၣ်ထီၣ်တၢ်သူတၢ်သၣ်, တၢ်မုာ်တၢ်ဘိ, ဒီးတၢ်မဲတၢ်မါအဂီၢ်, မ့ၢ်မတၤပၢဆှၢရဲၣ်ကျဲၤဝဲတဂၤလဲၣ်. ဒ်သိးဒီးတၢ်ကိၢ်ခါ, တၢ်စူၤခါ, ဒီးတၢ်ဂိၢ်ခါကအိၣ်လၢဟီၣ်ခိၣ်တဘ့ၣ်အံၤအဖီခိၣ်, မ့ၢ်မတၤပာ်လီၤဝဲတဂၤလဲၣ်. ဒ်သိးကလံၤတဖၣ်အူတၢ်သုတဆူၣ်တဂ့ၤအဂီၢ်, မ့ၢ်မတၤရဲၣ်ကျဲၤဝဲတဂၤလဲၣ်. ဒ်သိးမုၢ်သုတကိၢ်တလၢဒီးမၤသံတၢ်တဂ့ၤအဂီၢ်, မ့ၢ်မတၤရဲၣ်ကျဲၤပၢဆှၢဝဲတဂၤလဲၣ်. ဒ်သိးမုၢ်ဆါခီကအိၣ်, ဒီးမုၢ်နၤခီကအိၣ်အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒီးဒ်သိးဒီးဆၣ်ဖိကီၢ်ဖိကိးဒုဒဲးလၢအအိၣ်လၢဟီၣ်ခိၣ်တဘ့ၣ်ညါအံၤအဖီခိၣ်, ကအီၣ်ဘၣ်အီဘၣ်အဂီၢ်, မ့ၢ်မတၤရဲၣ်ကျဲၤဝဲတဂၤလဲၣ်. ဒ်သိးစိာ်ကပ့ၤဖိတဘ့ၣ် ကမူဘၣ်ပှဲၤနံၣ်ပှဲၤလါအဂီၢ်, မတၤပာ်လီၤတၢ်ဆၢကတီၢ်လၢအဂီၢ်တဂၤလဲၣ်. ဒ်သိးဒီးထိၣ်ဖိလံၣ်ဖိတဖၣ် ကဘၣ်က့ၤမံအဆၢကတီၢ်ဖဲလဲၣ်, ဂဲၤဆၢထၢၣ်အဆၢကတီၢ်ဖဲလဲၣ်, ဒီးကဘၣ်လဲၤဃုအီၣ်အဆၣ်ဖဲလဲၣ်, မတၤပာ်လီၤန့ၢ်အီၤတၢ်ဆၢကတီၢ်, ဒီးတၢ်လီၢ်လၢအဂီၢ်တဂၤလဲၣ်. မ့ၢ်မတၤဟ့ၣ်ဆၣ်ဖိကီၢ်ဖိလၢတၢ်သ့ၣ်ညါနၢ်ပၢၢ်တဂၤလဲၣ်. မ့ၢ်မတၤတ့လီၤထိၣ်တဘ့ၣ်ဒ်သိးအကယူၢ်လၢမူဖးဖီ, ဒီးညၣ်တဘ့ၣ်လၢအကဘျိၣ်လၢထံကျါအဂီၢ်တဂၤလဲၣ်. မ့ၢ်မတၤတ့လီၤဂုၢ်တဘိဒ်သိးအကဘျိၣ်လၢအဟၢဖၢ, ဒီးဆီတဘ့ၣ်ဒ်သိးအကဟးလၢအခီၣ်တဂၤလဲၣ်. ဒ်သိးဒီးတၢ်မူလၢအအိၣ်လၢဟီၣ်ခိၣ်တဘ့ၣ်ညါအံၤအဖီခိၣ်ခဲလၢာ် ပာ်ဃုာ်နၤဒီးယၤ, ကကသါဘၣ်ကလံၤ, ဒီးသုတသံတဂ့ၤအဂီၢ်, မတၤရဲၣ်ကျဲၤပၢဆှၢဝဲတဂၤလဲၣ်. ဒ်သိးနကထံၣ်တၢ်အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒ်သိးနဟးကသ့အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒ်သိးနအီၣ်တၢ်ကဝံၣ်ကဘဲအဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒ်သိးနဆၢထၢၣ်ဆ့ၣ်နီၤကသ့အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒ်သိးနကတိၤတၢ်ကသ့အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒ်သိးနအဲၣ်တၢ်ကွံတၢ်ကသ့အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒ်သိးနကသါကသ့အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒ်သိးနနၢ်ဟူတၢ်ကသ့အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒ်သိးနသ့ၣ်ညါတၢ်ကသ့အဂီၢ်, မတၤရဲၣ်ကျဲၤဝဲတဂၤလဲၣ်. ဒီပုၢ်ဝဲၢ်, ယကမၤကတၢၢ်ကွံာ်ယတၢ်သံကွၢ်ဖဲအံၤန့ၣ်လီၤ. ယမ့ၢ်ဘၣ်ဆဲးသံကွၢ်ဒ်တၢ်သံကွၢ်သ့ၣ်တဖၣ်အံၤဒုး ကအိၣ်ဒံးဝဲလၢအကကွဲၢ်တဖၣ်အဃိ တၢ်ဆၢကတီၢ်ကလဲၤအသးဖးယံာ်န့ၣ်လီၤ. ယတၢ်သံကွၢ်သ့ၣ်တဖၣ်အံၤအတၢ်ပညိၣ်မ့ၢ်ဝဲ ဒ်သိးနကသ့ၣ်ညါဝဲဒၣ်လၢယွၤတဂၤအံၤဒိၣ်ထဲလဲၣ်, ဒီးယွၤတဂၤအံၤမၤတၢ်လီၤလးသ့ထဲလဲၣ် ကသ့အဂီၢ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ပှၤလၢအမၤတၢ်လီၤလိၢ်လီၤလး ဒီးရဲၣ်လီၤကျဲၤလီၤတၢ်ခဲလၢာ်သ့ၣ်တဖၣ်အံၤမ့ၢ်ဝဲကစၢ်ယွၤ, ပှၤလၢတၢ်ခဲလၢာ်ဟဲလၢအအိၣ်, ဒီးပှၤလၢတၢ်ခဲလၢာ်ကဲထီၣ်လၢအအိၣ်, ဒီးပှၤလၢနကိးအီၤလၢနပၢ်ကစၢ်ယွၤ, ပှၤလၢနစံးလၢနနာ်အီၤ, ဒီးပှၤလၢနစံးလၢနပာ်ထီၣ်နတၢ်စူၢ်တၢ်နာ်လၢအလိၤတဂၤန့ၣ်လီၤ. ဒီးသပှၢ်ကတၢၢ် အဝဲမ့ၢ်တၢ်ဒ်အစံးဝဲအသိးန့ၣ်လီၤ. အဝဲမ့ၢ်သ့တၢ်လၢာ်န့ၣ်လီၤ. နပၢ်လၢမူခိၣ်တဂၤအံၤ တလီတၢ်နီတဘျီ, ဒီးလီတၢ်တသ့စ့ၢ်ကီးဘၣ်န့ၣ်လီၤ. အတၢ်ကတိၤကိးဖျၢၣ်ဒဲးန့ၣ် အိၣ်ဒီးအစိအကမီၤလီၤတံၢ်လီၤဆဲးန့ၣ်လီၤ. မ့ၢ်နသ့ၣ်နီၣ်ထီၣ်ဧါ, ဒ်လံာ်တၢမိၤၡ့ပာ်ဖျါထီၣ်ဝဲအသိးန့ၣ် ယွၤတဂၤဃီလၢယကတိၤဖျါထီၣ်အီၤလၢအဂ့ၢ်တဂၤအံၤ တ့လီၤဝဲမူခိၣ်ဒီးဟီၣ်ခိၣ် လၢပထံၣ်အီၤလၢပမဲာ်, ဒီးအိၣ်လၢအဖီခိၣ်တဖျၢၣ်အံၤ လၢအကလုၢ်ကထါန့ၣ်လီၤ. လၢတၢ်န့ၣ်အဃိ အကလုၢ်ကိးထံၣ်ဒဲးန့ၣ် တီဝဲလိၤဝဲ, ဒီးမၤတၢ်သ့, ဒီးအ့ၣ်ဒိးန့ၢ်ဒံးနၤလၢအကနၣ်အိၣ်ခံခီလိာ်တဘ့ၣ်န့ၣ်လီၤ. လၢတၢ်န့ၣ်အဃိ ယဟ့ၣ်ကူၣ်နၤလၢဖဲယဖးထီၣ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤအကလုၢ်ကထါ တဆၢဘၣ်တဆၢအဆၢကတီၢ်န့ၣ် ထံၣ်မှံအီၤဒ်ယွၤတဂၤအံၤကတိၤတၢ်ဒီးနၤ အၢၣ်လီၤနၤန့ၣ်တက့ၢ်. ပာ်ဖှိၣ်ဃုာ်အတၢ်ကတိၤသ့ၣ်တဖၣ်အံၤဒီးနတၢ်နာ်, နတၢ်သးစၢၢ်ဆၢ, ဒီးနတၢ်သးဆၢမိၣ်န့ၢ်သးလီတဖၣ်န့ၣ်တက့ၢ်. သပှၢ်ကတၢၢ်ကကဲထီၣ်လၢနဂီၢ်ဒ်နနာ်အသိးန့ၣ်လီၤ. ဒီပုၢ်ဝဲၢ်, လံာ်စီဆှံအဆၢဖိလၢယကဖးထီၣ်န့ၢ်နၤသ့ၣ်တဖၣ်အံၤ မ့ၢ်သ့န့ၣ် ရူးတိၢ်န့ၢ်အီၤလၢနနီၢ်ကစၢ်အဂီၢ်, ဒ်သိးနကသ့ရူးထီၣ်အီၤ, တဲထီၣ်အီၤသီၣ်ဒိၣ်ဒိၣ်ဖဲနဘၣ်ကွၢ်ဆၢၣ်မဲာ်ဒီးတၢ်သူၣ်ကိၢ်သးဂီၤ, တၢ်ပျံၤတၢ်ဖုး, တၢ်သးဒ့ဒီ, ဒီးတၢ်သူၣ်ကဒံသးကဒါအဆၢကတီၢ်န့ၣ်တက့ၢ်. ဃုာ်ဒီးယွၤအသးစီဆှံတၢ်မၤစၢၤ, ပာ်ဖှိၣ်ဃုာ်ဒီးနတၢ်နာ်, ဒီးနတၢ်သးစၢၢ်ဆၢန့ၣ် ယနာ်သပှၢ်ကတၢၢ်လၢနကဒိးန့ၢ်တၢ်သူၣ်ဂၢၢ်သးကျၢၤ, တၢ်သးခူတလ့ၢ်, တၢ်သးကျၢၤမုာ်ဆူၣ်, တၢ်သူၣ်ဒူသးဒူ, ဒီးတၢ်သူၣ်မံသးမုာ်န့ၣ်လီၤ. တၢ, ယွၤကွၢ်ထွဲနၤဂ့ၤဂ့ၤထီဘိန့ၣ်လီၤ. စံးထီၣ်ပတြၢၤအယုၢ် 23 အဆၢဖိ 1 တုၤလၢ 4, ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိးလီၤယၤလၢအီၣ်ဆၣ်အလီၢ်လါဟ့အပူၤ, ဆိၣ်ယၤလၢထံဂၢၢ်အနံၤလီၤ. မၤက့ၤယသး, ဆိၣ်ယၤလၢကျဲအတီအလိၤတဖၣ်အပူၤ, လၢအမံၤအဃိလီၤ. တုၤယလဲၤလၢတၢ်သံအကဒုအကစၢၢ်ကစူၤပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိ, ဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. ဒီပုၢ်ဝဲၢ်, ယွၤကွၢ်ထွဲနၤဂ့ၤဂ့ၤ, ဒ်ပှၤကွၢ်သိတဂၤကွၢ်ထွဲအသိအသိးန့ၣ်လီၤ. ခီဖျိယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤ ကွၢ်ထွဲနၤဂ့ၤဂ့ၤအဃိ, နအိၣ်ဒီးတၢ်ကိးမံၤဒဲးလၢနသးတမူလိၣ်ဘၣ်အီၤန့ၣ်လီၤ. ဒ်ပှၤကွၢ်သိ ဆှၢအသိဆူအီၣ်ဆၣ်အလီၢ်ဒီးထံဖိကျိအနံၤအသိးန့ၣ်, ယွၤလၢအအိၣ်ဒီးတၢ်ကိးမံၤဒဲးတဂၤအံၤ မၤလီၤတံၢ်ဝဲဒၣ်လၢနကအီၣ်ဘၣ်အီဘၣ်, ကူဘၣ်သိးဘၣ်, ဒီးအိၣ်ဘှံးအိၣ်သါဘၣ်အဂီၢ်န့ၣ်လီၤ. ဒ်ပှၤကွၢ်သိ ကူစါယါဘျါက့ၤအသိအသိးန့ၣ်, ယွၤပှၤလၢအအိၣ်ဒီးတၢ်စိတၢ်ကမီၤပှဲၤတုာ်တဂၤအံၤ မၤဘျါက့ၤနတၢ်ဆူးတၢ်ဆါ, ဒီးဆှၢနၤလၢကျဲတဘိလၢအအိၣ်ဒီးတၢ်ပူၤတၢ်ဖျဲးအဖီခိၣ်သ့ဝဲဒၣ်န့ၣ်လီၤ. ဒ်ပှၤကွၢ်သိဆှၢအသိး, ဒီးလဲၤကတြဲၤကတြဲၤဒီးအသိအသိးန့ၣ်, ယွၤလၢအပှဲၤဒီးတၢ်အဲၣ်တၢ်ကွံတဂၤအံၤ ထီဘိဟံးဃာ်နစု, ဒီးလဲၤတၢ်ဒီးနၤကတြဲၤကတြဲၤန့ၣ်လီၤ. လၢတၢ်န့ၣ်အဃိ, တၢ်လၢနကဘၣ်ဘၣ်ယိၣ်ဘၣ်ဘီ, ဒီးပျံၤတၢ်ဖုးတၢ်လၢအဂ့ၤအကျိၤတအိၣ်နီတမံၤဘၣ်န့ၣ်လီၤ. ယွၤလၢအအဲၣ်နၤဒိၣ်မးတဂၤအံၤ မ့ၢ်ဘၣ်စိာ်နၤလၢအစုဒၣ်လဲာ် ကစိာ်ဝဲဒၣ်နၤန့ၣ်လီၤ. ခံ, ယွၤမၤပှဲၤနသးဒီးနတၢ်ဆိကမိၣ်လၢအတၢ်ဃူတၢ်ဖိးအလၢအပှဲၤတဖၣ်န့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ဒီပုၢ်ဝဲၢ်, တၢ်လၢနလဲၤခီဖျိသဂၢၢ်ဘၣ်အီၤ လၢအတမုာ်ဘၣ်နသးတဖၣ်, နအိၣ်ဒီးတၢ်ခွဲးတၢ်ယာ် ဒီးတၢ်စိတၢ်ကမီၤအလၢအပှဲၤ လၢနကပျဲပူၤကွံာ်အီၤန့ၣ်လီၤ. တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, တၢ်သူၣ်အုးသးအုး, ဒီးကယဲၢ်မ့ၢ်တၢ်လၢအတမၤထီၣ်မၤထီနၤခဲလၢာ်, နအိၣ်ဒီးတၢ်ခွဲးတၢ်ယာ်, ဒီးတၢ်စိတၢ်ကမီၤပှဲၤတုၤလၢနကပျဲပူၤကွံာ်အီၤန့ၣ်လီၤ. နကသံကွၢ်ဘၣ်ဖုး, ယကဘၣ်ပျဲကွံာ်အီၤဒ်လဲၣ်. တၢ်စံးဆၢမ့ၢ်ဒ်အံၤန့ၣ်လီၤ. တဲသကိးတၢ်ဒီးယွၤလၢအတ့လီၤနၤဒီးအံးထွဲကွၢ်ထွဲနၤတဂၤအံၤန့ၣ်တက့ၢ်. ဒ်ယွၤလၢအဟံးန့ၢ်မူဒါလၢ ကယဲၢ်တၢ်အသးသမူခဲလၢာ်အဂီၢ်တဂၤအံၤ, ဒ်အတၢ်ထုးစုနဲၣ်ကျဲအိၣ်ဖျါဝဲဖဲအံၤအသိးန့ၣ်, တၢ, တဲသကိးတၢ်ဒီးအီၤဘၣ်ထွဲဒီး တၢ်လၢနကဘၣ်လဲၤခီဖျိကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ်တက့ၢ်. ခံ, ဖဲနဃ့အတၢ်မၤစၢၤအခါ, ဃ့အီၤလၢသးလၢအပှဲၤဒီးတၢ်သ့ၣ်ညါဆၢက့ၤအဘျုးအဖှိၣ်သ့ၣ်တဖၣ်န့ၣ်တက့ၢ်. သၢ, ဒီးဖဲနမၤဒ်အံၤအခါ, အဝဲကမၤပှဲၤနသးဒီးနတၢ်ဆိကမိၣ် လၢတၢ်ဃူတၢ်ဖိးအလၢအပှဲၤသ့ၣ်တဖၣ်န့ၣ်လီၤ. သၢ, ကစၢ်ယ့ၣ်ၡူးခရံာ်ဟ့ၣ်လီၤတ့ၢ်နၤလၢအတၢ်ဃူတၢ်ဖိးန့ၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 27, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ် သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤ. ဒီပုၢ်ဝဲၢ်, နသ့ၣ်ညါမ့ၢ်ဂ့ၤ, နတသ့ၣ်ညါမ့ၢ်ဂ့ၤ, နပလၢၢ်ဘၣ်မ့ၢ်ဂ့ၤ, တပလၢၢ်ဘၣ်မ့ၢ်ဂ့ၤ, နမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်နီၢ်နီၢ်ထဲတဂၤအသိးန့ၣ်, ဒ်အကလုၢ်ကထါတၢ်အၢၣ်လီၤအီလီၤအိၣ်ဖျါဝဲဖဲအံၤအသိးန့ၣ်, အဝဲဟ့ၣ်လီၤတ့ၢ်လံနၤလၢအတၢ်ဃူတၢ်ဖိးလံန့ၣ်လီၤ. တၢ်အံၤအခီပညီမ့ၢ်ဝဲ, နအိၣ်တ့ၢ်လံဒီးကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိးန့ၣ်လီၤ. တၢ်ဃူတၢ်ဖိးလၢကစၢ်ယ့ၣ်ၡူးခရံာ်ဟ့ၣ်လီၤနၤအဝဲအံၤန့ၣ်, မ့ၢ်တၢ်ဃူတၢ်ဖိးအလၢအပှဲၤ, မ့ၢ်တၢ်ဃူတၢ်ဖိးလၢအအိၣ်ဒီးနၤတဘိယူၢ်ဃီန့ၣ်လီၤ. ခရံာ်အတၢ်ဃူတၢ်ဖိးအဝဲအံၤ, ဟးဂီၤတသ့, လီၤမၢ်တန့ၢ်လၢနဂီၢ်နီတဘျီဘၣ်န့ၣ်လီၤ. ခရံာ်အတၢ်ဃူတၢ်ဖိးအလၢအပှဲၤအဝဲအံၤ, ကဟ့ၣ်နၤသးအတၢ်ဃူတၢ်မုာ်တၢ်ဃူတၢ်ဖိး, ဖဲတၢ်တမုာ်တလၤအဆၢကတီၢ်န့ၣ်လီၤ. ဒ်သိးခရံာ်အတၢ်ဃူတၢ်မုာ်တၢ်ဃူတၢ်ဖိးတခါအံၤ ကမူထီၣ်လၢနပူၤအဂီၢ်, တၢ, ဂ့ၤထီၣ်ယွၤအတၢ်ဆိၣ်ဂ့ၤဆိၣ်ဝါလၢနဂီၢ်ဘၣ်ဆၢဘၣ်ကတီၢ်န့ၣ်တက့ၢ်. ခံ, ပျၢ်တၢ်ကမၣ်တက့ၢ်. သၢ, ထိးတတြီနသးဒီးပှၤနီတဂၤတဂ့ၤ. လွံၢ်, ပာ်ဒ့ၣ်ပာ်ကမၣ်ပှၤနီတဂၤတဂ့ၤ. ယဲၢ်, ဖးဒီးကွၢ်ထံဆိကမိၣ်ယွၤအကလုၢ်ကထါတၢ်အၢၣ်လီၤအီလီၤဘၣ်ဆၢဘၣ်ကတီၢ်န့ၣ်တက့ၢ်. လွံၢ်, ယွၤဟံးဃာ်နစုထွဲဒီးဆှၢနၤထီဘိန့ၣ်လီၤ. ဝံယၡါယၤအဆၢဒိၣ် 41 အဆၢဖိ 10 ဒီး 13, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ, မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢ ယစုထွဲအတီအလိၤန့ၣ်လီၤ. အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ ယဟံးဃာ်နစုထွဲ, ဒီးစံးလၢနၤ, ပျံၤတၢ်တဂ့ၤ, ယမၤစၢၤလံနၤလံ. ဒီပုၢ်ဝဲၢ်, နပလၢၢ်ဘၣ်မ့ၢ်ဂ့ၤ, တပလၢၢ်ဘၣ်မ့ၢ်ဂ့ၤ, ယွၤလၢအတ့လီၤမူခိၣ်ဒီးဟီၣ်ခိၣ်, ပှၤလၢအကွၢ်ထွဲမုၢ်ဒီးလါဒီးဆၣ်ဧိၤဖီဧိၤခဲလၢာ်, ဒီးပှၤလၢအမၤလီၤတံၢ်ဝဲဒ်သိးတၢ်သးသမူခဲလၢာ် ကအီၣ်ဘၣ်အီဘၣ်အဂီၢ်တဂၤအံၤ, ဟံးဃာ်နစုထွဲဒီးကတဲာ်ကတီၤအသးထီဘိလၢအကမၤစၢၤနၤအဂီၢ်န့ၣ်လီၤ. အနီၢ်ကစၢ်ဒၣ်ဝဲအကလုၢ်ကထါတၢ်အၢၣ်လီၤအီလီၤဖဲအံၤတဲဖျါထီၣ်ဝဲဒၣ်လၢ တၢ, အဝဲအိၣ်ဒီးနၤန့ၣ်လီၤ. ခံ, အဝဲမ့ၢ်ယွၤနကစၢ်ပှၤလၢအအံးထွဲကွၢ်ထွဲနၤတဂၤန့ၣ်လီၤ. သၢ, အဝဲကဟ့ၣ်ဂံၢ်ဟ့ၣ်ဘါနၤသပှၢ်ကတၢၢ်န့ၣ်လီၤ. လွံၢ်, အဝဲကမၤစၢၤနၤန့ၣ်လီၤ. ယဲၢ်, အဝဲဟံးဃာ်နစုထွဲန့ၣ်လီၤ. တၢ်လၢအဝဲမၤလိာ်နၤဖဲအံၤထဲတခါန့ၣ်မ့ၢ်ဝဲ ပျံၤတၢ်တဂ့ၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တၢ်လၢနဘၣ်ယိၣ်ဘၣ်ဘီ, ဒီးပျံၤတၢ်ဖုးတၢ်လၢအဂ့ၤအကျိၤန့ၣ် တအိၣ်နီတမံၤဘၣ်န့ၣ်လီၤ. အဂ့ၢ်ဒ်အံၤ, နပၢ်, နယွၤ, ပှၤလၢအတ့လီၤနၤဒီးအံးထွဲကွၢ်ထွဲနၤဂ့ၤဂ့ၤတဂၤအံၤ, ဟံးဃာ်နစုထွဲ, ဒီးအိၣ်ကတဲာ်ကတီၤအသးထီဘိလၢအကမၤစၢၤနၤ, ဒီးဒီသဒၢနၤအဂီၢ်န့ၣ်လီၤ. ယဲၢ်, ကစၢ်ယ့ၣ်ၡူးခရံာ်ဟ့ၣ်လီၤနၤတၢ်အိၣ်ဘှံးအိၣ်သါန့ၣ်လီၤ. လံာ်စီဆှံ, မးသဲအဆၢဒိၣ် 11 အဆၢဖိ 28 တုၤလၢ 30, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိာ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးအိၣ်သါလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိာ်ဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်ကွဲမုာ်နၤထီဘိလၢနကဟဲဆူအအိၣ် ဖဲနလီၤဘှံးလီၤတီၤအဆၢကတီၢ်န့ၣ်လီၤ. တၢ်အိၣ်ဘှံးအိၣ်သါအမ့ၢ်အတီနီၢ်နီၢ်န့ၣ် နထံၣ်န့ၢ်အီၤသ့ဒၣ်ထဲလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. တၢ်အိၣ်ဘှံးအိၣ်သါနီၢ်နီၢ်န့ၣ် နထံၣ်န့ၢ်အီၤသ့ဒၣ်လၢ နဆ့ၣ်နီၤအိၣ်ဘှံးအိၣ်ဘှီၣ်လၢကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါအဆၢကတီၢ်န့ၣ်လီၤ. ဖဲနဟဲစိာ်နတၢ်ဝံတၢ်ယိာ် လၢအဃၢဘၣ်နၤတဖၣ်ဆူကစၢ်ယ့ၣ်ၡူးခရံာ်အအိၣ်, ဒီးပာ်လီၤအီၤလၢအခီၣ်ထံးမဲာ်ညါန့ၣ် နကဒိးန့ၢ်တၢ်အိၣ်ဘှံးအိၣ်သါ, ဒီးတၢ်သဘျ့အမ့ၢ်အတီနီၢ်နီၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ဟဲခီဆူကစၢ်ယ့ၣ်ၡူးခရံာ်အအိၣ်ခီဖျိတၢ်ဘါထုကဖၣ်ဆ့ၣ်နီၤအိၣ်ဘှံးအိၣ်သါလၢအခီၣ်ထံးမဲာ်ညါ, ဒီးကွၢ်ကဒါက့ၤနတၢ်အိၣ်မူတဆီဘၣ်တဆီတက့ၢ်. နကထံၣ်မှံကဒါက့ၤအတၢ်မၤလီၤလးတဖၣ်လၢနဂီၢ်, ဒီးဖဲန့ၣ် နကဒိးန့ၢ်တၢ်အိၣ်ဘှံးအိၣ်သါ, ဒီးနဂံၢ်နဘါကဟဲက့ၤဆူၣ်ထီၣ်ကဒါက့ၤဝဲဒၣ်န့ၣ်လီၤ. ဃု, ယွၤသူၣ်အိၣ်သးအိၣ်နၤလီၤ. လံာ်စီဆှံ 1 ပ့းတရူးအဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤတက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ဒီပုၢ်ဝဲၢ်, ယွၤလၢအအံးထွဲကွၢ်ထွဲ တၢ်မၤအသးလၢမူခိၣ်ဟီၣ်ခိၣ်ခဲလၢာ်အပူၤတဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ယွၤလၢအလုၢ်အီၣ်လုၢ်အီ ဒီးဒုးကူဒုးသိးပှၤကိးဂၤဒဲးတဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ယွၤလၢအအိၣ်ဒီးတၢ်စိတၢ်ကမီၤပှဲၤတုာ် ဒီးသ့ၣ်ညါတၢ်ကိးမံၤဒဲးတဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ယွၤလၢအမၤလီၤတံၢ်ဝဲဒ်သိးမုၢ်ဒီးလါဒီးဆၣ်ဧိၤဖီဧိၤလၢအကကွဲၢ်တဖၣ်ကလဲၤတရံးတၢ်ဘၣ်လီၢ်ဘၣ်စး, ဒီးသုတဘၣ်ဒိဘၣ်ထံးလိာ်အသးတဂ့ၤအဂီၢ်တဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ယွၤလၢအလုၢ်အီၣ်လုၢ်အီထိၣ်ဖိလံၣ်ဖိဒီးဆၣ်ဖိကီၢ်ဖိလၢအကကွဲၢ်လၢဟီၣ်ခိၣ်တဘ့ၣ်ညါအံၤအဖီခိၣ်တဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ဒီးအါန့ၢ်အန့ၣ် အဝဲအၢၣ်လီၤနၤလၢနပာ်ထီၣ်နတၢ်ဘၣ်ယိၣ်ဘၣ်ဘီလၢအဖီခိၣ်ခဲလၢာ်သ့ဝဲဒၣ်န့ၣ်လီၤ. ယွၤလၢအပှဲၤဒီးတၢ်သူၣ်အိၣ်သးအိၣ်တၢ်သူၣ်ကညီၤသးကညီၤတဂၤအံၤ သူၣ်အိၣ်သးအိၣ်နၤတုၤဒၣ်လဲာ်အၢၣ်လီၤနၤလၢအကဝံစၢၤယိၤစၢၤနတၢ်ဘၣ်ယိၣ်ဘၣ်ဘီအတၢ်ဝံတၢ်ယိးသ့ၣ်တဖၣ်ခဲလၢာ်န့ၣ်လီၤ. ထံၣ်မှံအတၢ်သူၣ်အိၣ်သးအိၣ်လၢနဂီၢ်သ့ၣ်တဖၣ်အံၤန့ၣ်တက့ၢ်. တၢ်လၢအမၤမုာ်နသးဒိၣ်န့ၢ်အဝဲအံၤတအိၣ်နီတမံၤလၢၤဘၣ်န့ၣ်လီၤ. နွံ, ယွၤမၤအမူအဒါလၢနဂီၢ်ထီဘိလီၤ. လံာ်စီဆှံ မးသဲအဆၢဒိၣ် 6 အဆၢဖိ 34, မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲမုၢ်ဆ့ၣ်အဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်နးတၢ်ဖှီၣ်န့ၣ် အါလံလၢအဂီၢ်လံ. ဒီပုၢ်ဝဲၢ်, ဒ်သိးနကအီၣ်ဘၣ်အီဘၣ်အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနကကူဘၣ်သိးဘၣ်အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနဆၢထၢၣ်ဆ့ၣ်နီၤကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနသွံၣ်နထံကလဲၤတၢ်ဘၣ်လီၢ်ဘၣ်စးအဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနထံၣ်တၢ်ကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနနၢ်ဟူတၢ်ကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနစံးကတိၤတၢ်ကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနဟးထီၣ်ဟးလီၤကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနနီၢ်ခိမိၢ်ပှၢ်ကကျၢၤကမၣ်အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. နဃံကဘၣ်အိၣ်ပှဲၤဘိ, နခိၣ်ဆူၣ်ကဘၣ်အိၣ်ပှဲၤဘိ, နကဘၣ်ကသါအချ့အစဲၤဆံးအါ, ယွၤရဲၣ်ကျဲၤဒီးပာ်လီၤဝဲဒၣ်လၢနဂီၢ်န့ၣ်လီၤ. လၢတၢ်န့ၣ်အဃိ ခဲမုၢ်ဆ့ၣ်မ့ၢ်မုၢ်ကဟဲထီၣ်ဧါ, မုၢ်တဟဲထီၣ်ဘၣ်လဲၣ်န့ၣ် တၢ်န့ၣ်တမ့ၢ်နမူနဒါဘၣ်န့ၣ်လီၤ. ခဲမုၢ်ဆ့ၣ်မ့ၢ်တၢ်ကစူၤ, မ့တမ့ၢ်တၢ်ကကိၢ်လဲၣ်န့ၣ် တမ့ၢ်စ့ၢ်ကီးနမူနဒါဘၣ်န့ၣ်လီၤ. ခဲမုၢ်ဆ့ၣ်မ့ၢ်ပှၤအသီတဂၤကအိၣ်ဖျဲၣ်ထီၣ်ဧါ, မ့တမ့ၢ်ပှၤကသံတဂၤလဲၣ်န့ၣ် တမ့ၢ်စ့ၢ်ကီးနမူနဒါဘၣ်န့ၣ်လီၤ. ခဲမုၢ်ဆ့ၣ်မ့ၢ်ထိၣ်ဖိလံၣ်ဖိတဖၣ် ကဘၣ်လဲၤဃုအီၣ်အဆၣ်ဖဲလဲၣ်န့ၣ် တလိၣ်နကိၢ်ဘၣ်. တၢ်သ့ၣ်တဖၣ်န့ၣ် တမ့ၢ်နမူနဒါဘၣ်န့ၣ်လီၤ. တၢ်သ့ၣ်တဖၣ်န့ၣ်မ့ၢ်ဝဲကစၢ်ယွၤအမူအဒါန့ၣ်လီၤ. တၢ်လၢနမၤသ့ဒီးနမူနဒါန့ၣ်မ့ၢ်ဝဲ နာ်န့ၢ်ကစၢ်ယွၤဒီးသးခုအိၣ်လၢအခီၣ်ထံးမဲာ်ညါန့ၣ်တက့ၢ်. ခဲမုၢ်ဆ့ၣ် နကဘၣ်ခးနခီၣ်ပှဲၤခါ, ဒီးသူနဂံၢ်နဘါဆံးအါလဲၣ်န့ၣ် နတသ့ၣ်ညါဆိဘၣ်. လၢတၢ်န့ၣ်အဃိ တလိၣ်လၢနကဘၣ်ဆိကမိၣ်ဒီးကိၢ်ဂီၤလၢအဂ့ၢ်အကျိၤစ့ၢ်ကီးဘၣ်န့ၣ်လီၤ. မဟါတနံၤပူၤကွံာ်လံ, ဟဲက့ၤကဒါက့ၤတသ့လၢၤဘၣ်. ခဲမုၢ်ဆ့ၣ် ဟဲတတုၤဒံးဘၣ်, နမၢအဟဲတုၤဆိစ့ၢ်ကီးတသ့ဘၣ်. ဆၢကတီၢ်လၢအအိၣ်ဒီးနၤခဲအံၤန့ၣ်မ့ၢ်ဝဲ ခဲအံၤန့ၣ်လီၤ. တၢ်ဆၢကတီၢ်လၢအရ့ဒိၣ်ကတၢၢ်လၢနဂီၢ်န့ၣ်မ့ၢ်ဝဲ ခဲအံၤန့ၣ်လီၤ. ဒ်သိးနကထံၣ်န့ၢ်ယွၤအတၢ်ဃူတၢ်ဖိး, ဒီးဘျုးက့ၤဘျါက့ၤလၢနီၢ်ခိဒီးလၢသူၣ်လၢသးအဂီၢ်, အိၣ်မူခါခဲအံၤအတၢ်အိၣ်မူန့ၣ်တက့ၢ်. လၢတၢ်န့ၣ်အဃိဒီပုၢ်ဝဲၢ်, ဒ်သိးနကဒိးန့ၢ်သးအတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးဘျုးက့ၤဘျါက့ၤလၢနီၢ်ခိဒီးနီၢ်သးတၢ်ဆူးတၢ်ဆါအဂီၢ်, ရူးတိၢ်န့ၢ်လံာ်စီဆှံနွံဆၢအဝဲအံၤ, ဒီးဒုးကဲထီၣ်အီၤလၢနမီထိၣ်န့ၣ်တက့ၢ်. ရူးအီၣ်သီၣ်ဒိၣ်ဒိၣ်, ဒီးပာ်ဖှိၣ်ကွံာ်အီၤဒီးနတၢ်နာ်, ဒီးနတၢ်သးစၢၢ်စၢၤ ဖဲနလဲၤခီဖျိကွၢ်ဆၢၣ်မဲာ်ဘၣ်နီၢ်ခိတၢ်ဆူးတၢ်ဆါ, ဒီးနီၢ်သးတၢ်ဆူးတၢ်ဆါ, တၢ်သူၣ်ဒံဝ့ၤသးဒံဝီၤ, တၢ်သူၣ်ပျံၤသးဖုၣ်, ဒီးတၢ်ဘၣ်ယိၣ်ဘၣ်ဘီအဆၢကတီၢ်န့ၣ်တက့ၢ်. သပှၢ်ကတၢၢ်, ယွၤအကလုၢ်ကထါအဝဲအံၤ ကမူထီၣ်လၢနပူၤ, ဒီးမၤတၢ်လၢနဂီၢ်သပှၢ်ကတၢၢ်န့ၣ်လီၤ. အဂ့ၢ်ဒ်အံၤ, တၢ်လၢယွၤမၤလၢနဂီၢ်တသ့ဘၣ်န့ၣ် တအိၣ်နီတမံၤဘၣ်န့ၣ်လီၤ. ဒီးအန့ၣ်အန့ၣ် ထီဘိသ့ၣ်နီၣ်ထီၣ်နဲဒၣ်လၢ တၢ, ယွၤကွၢ်ထွဲနၤဂ့ၤဂ့ၤထီဘိန့ၣ်လီၤ. ခံ, ယွၤမၤပှဲၤနသးဒီးနတၢ်ဆိကမိၣ် လၢအတၢ်ဃူတၢ်ဖိးအလၢအပှဲၤတဖၣ်န့ၣ်လီၤ. သၢ, ကစၢ်ယ့ၣ်ၡူးခရံာ်ဟ့ၣ်လီၤတ့ၢ်နၤလၢအတၢ်ဃူတၢ်ဖိးတဖၣ်န့ၣ်လီၤ. လွံၢ်, ယွၤဟံးဃာ်နစုထွဲဒီးဆှၢနၤထီဘိန့ၣ်လီၤ. ယဲၢ်, ကစၢ်ယ့ၣ်ၡူးခရံာ်ဟ့ၣ်လီၤနၤတၢ်အိၣ်ဘှံးအိၣ်သါန့ၣ်လီၤ. ဃု, ယွၤသူၣ်အိၣ်သးအိၣ်နၤလီၤ. ဒီးနွံ, ယွၤမၤအမူအဒါလၢနဂီၢ်ထီဘိလီၤ. ဒီပုၢ်ဝဲၢ်, ဒ်ယတဲတ့ၢ်အသိးန့ၣ်လီၤ. နမ့ၢ်ပာ်ဖှိၣ်ဃုာ်နတၢ်နာ်, နတၢ်သးစၢၢ်စၢၤ, ဒီးနသးအတၢ်ဆိကမိၣ်န့ၢ်သးလီဃုာ်ဒီးလံာ်စီဆှံကစၢ်ယွၤအကလုၢ်ကထါနွံဆၢအံၤဖဲနရူးထီၣ်အီၤအခါန့ၣ်, သပှၢ်ကတၢၢ် ကစၢ်ယွၤကမၤတၢ်လီၤလိၢ်လီၤလးလၢနဂီၢ်တဘျီဃီန့ၣ်လီၤ. ဒီးအန့ၣ်အန့ၣ် ယဃ့ဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤဒိးအနၢ်လၢနတၢ်ထုကဖၣ်ဒီးနတၢ်ဃ့ကညး ဖဲနရူးထီၣ်ယွၤအကလုၢ်ကထါတဖၣ်အံၤ ဖဲနလိၣ်ဘၣ်အတၢ်မၤစၢၤအခါန့ၣ်တက့ၢ်. အၤမ့ၣ်. တၢ, ယွၤကွၢ်ထွဲနၤဂ့ၤဂ့ၤထီဘိန့ၣ်လီၤ. စံးထီၣ်ပတြၢၤအယုၢ် 23 အဆၢဖိ 1 တုၤလၢ 4, ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိးလီၤယၤလၢအီၣ်ဆၣ်အလီၢ်လၤဟ့အပူၤ, ဆိၣ်ယၤလၢထံဂၢၢ်အနံၤလီၤ. မၤက့ၤယသး, ဆိၣ်ယၤလၢကျဲအတီအလိၤတဖၣ်အပူၤ, လၢအမံၤအဃိလီၤ. တုၤယလဲၤလၢတၢ်သံအကဒုအကစၢၢ်ကဆူးပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိ, ဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. ဒီပုၢ်ဝဲၢ်, ယွၤကွၢ်ထွဲနၤဂ့ၤဂ့ၤ, ဒ်ပှၤကွၢ်သိတဂၤကွၢ်ထွဲအသိအသိးန့ၣ်လီၤ. ခီဖျိယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤ ကွၢ်ထွဲနၤဂ့ၤဂ့ၤအဃိ, နအိၣ်ဒီးတၢ်ကိးမံၤဒဲးလၢနသးတမူလိၣ်ဘၣ်အီၤန့ၣ်လီၤ. ဒ်ပှၤကွၢ်သိ ဆှၢအသိဆူအီၣ်ဆၣ်အလီၢ်ဒီးထံဖိကျိအနံၤအသိးန့ၣ်, ယွၤလၢအအိၣ်ဒီးတၢ်ကိးမံၤဒဲးတဂၤအံၤ မၤလီၤတံၢ်ဝဲဒၣ်လၢနကအီၣ်ဘၣ်အီဘၣ်, ကူဘၣ်သိၣ်ဘၣ်, ဒီးအိၣ်ဘှံးအိၣ်သါဘၣ်အဂီၢ်န့ၣ်လီၤ. ဒ်ပှၤကွၢ်သိ ကူစါယါဘျါက့ၤအသိအသိးန့ၣ်, ယွၤပှၤလၢအအိၣ်ဒီးတၢ်စိတၢ်ကမီၤပှဲၤတုာ်တဂၤအံၤ မၤဘျါက့ၤနတၢ်ဆူးတၢ်ဆါ, ဒီးဆှၢနၤလၢကျဲတဘိလၢအအိၣ်ဒီးတၢ်ပူၤတၢ်ဖျဲးအဖီခိၣ်သ့ဝဲဒၣ်န့ၣ်လီၤ. ဒ်ပှၤကွၢ်သိဆှၢအသိး, ဒီးလဲၤကတြဲၤကတြဲၤဒီးအသိအသိးန့ၣ်, ယွၤလၢအပှဲၤဒီးတၢ်အဲၣ်တၢ်ကွံတဂၤအံၤ ထီဘိဟံးဃာ်နစု, ဒီးလဲၤတၢ်ဒီးနၤကတြဲၤကတြဲၤန့ၣ်လီၤ. လၢတၢ်န့ၣ်အဃိ, တၢ်လၢနကဘၣ်ဘၣ်ယိၣ်ဘၣ်ဘီ, ဒီးပျံၤတၢ်ဖုးတၢ်လၢအဂ့ၤအကျိၤ တအိၣ်နီတမံၤဘၣ်န့ၣ်လီၤ. ယွၤလၢအအဲၣ်နၤဒိၣ်မးတဂၤအံၤ မ့ၢ်ဘၣ်စိာ်နၤလၢအစုဒၣ်လဲာ် ကစိာ်ဝဲဒၣ်နၤန့ၣ်လီၤ. ခံ, ယွၤမၤပှဲၤနသးဒီးနတၢ်ဆိကမိၣ်လၢအတၢ်ဃူတၢ်ဖိးအလၢအပှဲၤတဖၣ်န့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ဒီပုၢ်ဝဲၢ်, တၢ်လၢနလဲၤခီဖျိသဂၢၢ်ဘၣ်အီၤ လၢအတမုာ်ဘၣ်နသးတဖၣ်, နအိၣ်ဒီးတၢ်ခွဲးတၢ်ယာ် ဒီးတၢ်စိတၢ်ကမီၤအလၢအပှဲၤ လၢနကပျဲပူၤကွံာ်အီၤန့ၣ်လီၤ. တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, တၢ်သူၣ်အုးသးအုး, ဒီးကယဲၢ်မ့ၢ်တၢ်လၢအတမၤထီၣ်မၤထီနၤခဲလၢာ်, နအိၣ်ဒီးတၢ်ခွဲးတၢ်ယာ် ဒီးတၢ်စိတၢ်ကမီၤပှဲၤတုာ် လၢနကပျဲပူၤကွံာ်အီၤန့ၣ်လီၤ. နကသံကွၢ်ဘၣ်ဖုး, ယကဘၣ်ပျဲကွံာ်အီၤဒ်လဲၣ်. တၢ်စံးဆၢမ့ၢ်ဒ်အံၤန့ၣ်လီၤ. တဲသကိးတၢ်ဒီးယွၤလၢအတ့လီၤနၤဒီးအံးထွဲကွၢ်ထွဲနၤတဂၤအံၤန့ၣ်တက့ၢ်. ဒ်ယွၤလၢအဟံးန့ၢ်မူဒါလၢ ကယဲၢ်တၢ်အသးသမူအိၣ်ခဲလၢာ်အဂီၢ်တဂၤအံၤ, ဒ်အတၢ်ထုးစုနဲၣ်ကျဲအိၣ်ဖျါဝဲဖဲအံၤအသိးန့ၣ်, တၢ, တဲသကိးတၢ်ဒီးအီၤဘၣ်ထွဲဒီး တၢ်လၢနကဘၣ်လဲၤခီဖျိကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ်တက့ၢ်. ခံ, ဖဲနဃ့အတၢ်မၤစၢၤအခါ, ဃ့အီၤလၢသးလၢအပှဲၤဒီးတၢ်သ့ၣ်ညါဆၢက့ၤအဘျုးအဖှိၣ်သ့ၣ်တဖၣ်န့ၣ်တက့ၢ်. သၢ, ဒီးဖဲနမၤဒ်အံၤအခါ အဝဲကမၤပှဲၤနသးဒီးနတၢ်ဆိကမိၣ် လၢတၢ်ဃူတၢ်ဖိးအလၢအပှဲၤသ့ၣ်တဖၣ်န့ၣ်လီၤ. သၢ, ကစၢ်ယ့ၣ်ၡူးခရံာ်ဟ့ၣ်လီၤတ့ၢ်နၤလၢအတၢ်ဃူတၢ်ဖိးန့ၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 27, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ် သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤ. ဒီပုၢ်ဝဲၢ်, နသ့ၣ်ညါမ့ၢ်ဂ့ၤ, နတသ့ၣ်ညါမ့ၢ်ဂ့ၤ, နပလၢၢ်ဘၣ်မ့ၢ်ဂ့ၤ, တပလၢၢ်ဘၣ်မ့ၢ်ဂ့ၤ, နမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်နီၢ်နီၢ်ထဲတဂၤအသိးန့ၣ်, ဒ်အကလုၢ်ကထါတၢ်အၢၣ်လီၤအီလီၤအိၣ်ဖျါဝဲဖဲအံၤအသိးန့ၣ်, အဝဲဟ့ၣ်လီၤတ့ၢ်လံနၤလၢအတၢ်ဃူတၢ်ဖိးလံန့ၣ်လီၤ. တၢ်အံၤအခီပညီမ့ၢ်ဝဲ, နအိၣ်တ့ၢ်လံဒီးကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိးန့ၣ်လီၤ. တၢ်ဃူတၢ်ဖိးလၢကစၢ်ယ့ၣ်ၡူးခရံာ်ဟ့ၣ်လီၤနၤအဝဲအံၤန့ၣ်, မ့ၢ်တၢ်ဃူတၢ်ဖိးအလၢအပှဲၤ, မ့ၢ်တၢ်ဃူတၢ်ဖိးလၢအအိၣ်ဒီးနၤတဘိယူၢ်ဃီန့ၣ်လီၤ. ခရံာ်အတၢ်ဃူတၢ်ဖိးအဝဲအံၤ, ဟးဂီၤတသ့, လီၤမၢ်တန့ၢ်လၢနဂီၢ်နီတဘျီဘၣ်န့ၣ်လီၤ. ခရံာ်အတၢ်ဃူတၢ်ဖိးအလၢအပှဲၤအဝဲအံၤ, ကဟ့ၣ်နၤသးအတၢ်ဃူတၢ်မုာ်တၢ်ဃူတၢ်ဖိး, ဖဲတၢ်တမုာ်တလၤအဆၢကတီၢ်န့ၣ်လီၤ. ဒ်သိးခရံာ်အတၢ်ဃူတၢ်မုာ်တၢ်ဃူတၢ်ဖိးတခါအံၤ ကမူထီၣ်လၢနပူၤအဂီၢ်, တၢ, ဂ့ၤထီၣ်ယွၤအတၢ်ဆိၣ်ဂ့ၤဆိၣ်ဝါလၢနဂီၢ်ဘၣ်ဆၢဘၣ်ကတီၢ်န့ၣ်တက့ၢ်. ခံ, ပျၢ်တၢ်ကမၣ်တက့ၢ်. သၢ, ထိၣ်သတြီၤနသးဒီးပှၤနီတဂၤတဂ့ၤ. လွံၢ်, ပာ်ဒ့ၣ်ပာ်ကမၣ်ပှၤနီတဂၤတဂ့ၤ. ယဲၢ်, ဖးဒီးကွၢ်ထံဆိကမိၣ်ယွၤအကလုၢ်ကထါတၢ်အၢၣ်လီၤအီလီၤဘၣ်ဆၢဘၣ်ကတီၢ်န့ၣ်တက့ၢ်. လွံၢ်, ယွၤဟံးဃာ်နစုထွဲဒီးဆှၢနၤထီဘိန့ၣ်လီၤ. ဝံယၡါယၤအဆၢဒိၣ် 41 အဆၢဖိ 10 ဒီး 13, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ, မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢ ယစုထွဲအတီအလိၤန့ၣ်လီၤ. အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ ယဟံးဃာ်နစုထွဲ, ဒီးစံးလၢနၤ, ပျံၤတၢ်တဂ့ၤ, ယမၤစၢၤလံနၤလံ. ဒီပုၢ်ဝဲၢ်, နပလၢၢ်ဘၣ်မ့ၢ်ဂ့ၤ တပလၢၢ်ဘၣ်မ့ၢ်ဂ့ၤ, ယွၤလၢအတ့လီၤမူခိၣ်ဒီးဟီၣ်ခိၣ်, ပှၤလၢအကွၢ်ထွဲမုၢ်ဒီးလါဒီးဆၣ်ဧိၤဖီဧိၤခဲလၢာ်, ဒီးပှၤလၢအမၤလီၤတံၢ်ဝဲဒ်သိးတၢ်သးသမူခဲလၢာ် ကအီၣ်ဘၣ်အီဘၣ်အဂီၢ်တဂၤအံၤ, ဟံးဃာ်နစုထွဲဒီးကတဲာ်ကတီၤအသးထီဘိလၢအကမၤစၢၤနၤအဂီၢ်န့ၣ်လီၤ. အနီၢ်ကစၢ်ဒၣ်ဝဲအကလုၢ်ကထါတၢ်အၢၣ်လီၤအီလီၤဖဲအံၤတဲဖျါထီၣ်ဝဲဒၣ်လၢ တၢ, အဝဲအိၣ်ဒီးနၤန့ၣ်လီၤ. ခံ, အဝဲမ့ၢ်ယွၤနကစၢ်ပှၤလၢအအံးထွဲကွၢ်ထွဲနၤတဂၤန့ၣ်လီၤ. သၢ, အဝဲကဟ့ၣ်ဂံၢ်ဟ့ၣ်ဘါနၤသပှၢ်ကတၢၢ်န့ၣ်လီၤ. လွံၢ်, အဝဲကမၤစၢၤနၤန့ၣ်လီၤ. ယဲၢ်, အဝဲဟံးဃာ်နစုထွဲန့ၣ်လီၤ. တၢ်လၢအဝဲမၤလိာ်နၤဖဲအံၤထဲတခါန့ၣ်မ့ၢ်ဝဲ ပျံၤတၢ်တဂ့ၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တၢ်လၢနဘၣ်ယိၣ်ဘၣ်ဘီ ဒီးပျံၤတၢ်ဖုးတၢ်လၢအဂ့ၤအကျိၤန့ၣ် တအိၣ်နီတမံၤဘၣ်န့ၣ်လီၤ. အဂ့ၢ်ဒ်အံၤ, နပၢ်, နယွၤ, ပှၤလၢအတ့လီၤနၤဒီးအံးထွဲကွၢ်ထွဲနၤဂ့ၤဂ့ၤတဂၤအံၤ, ဟံးဃာ်နစုထွဲ, ဒီးအိၣ်ကတဲာ်ကတီၤအသးထီဘိလၢအကမၤစၢၤနၤ, ဒီးဒီသဒၢနၤအဂီၢ်န့ၣ်လီၤ. ယဲၢ်, ကစၢ်ယ့ၣ်ၡူးခရံာ်ဟ့ၣ်လီၤနၤတၢ်အိၣ်ဘှံးအိၣ်သါန့ၣ်လီၤ. လံာ်စီဆှံ, မးသဲအဆၢဒိၣ် 11 အဆၢဖိ 28 တုၤလၢ 30, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးအိၣ်သါလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်ကွဲမုာ်နၤထီဘိလၢနကဟဲဆူအအိၣ် ဖဲနလီၤဘှံးလီၤတီၤအဆၢကတီၢ်န့ၣ်လီၤ. တၢ်အိၣ်ဘှံးအိၣ်သါအမ့ၢ်အတီနီၢ်နီၢ်န့ၣ် နထံၣ်န့ၢ်အီၤသ့ဒၣ်ထဲလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. တၢ်အိၣ်ဘှံးအိၣ်သါနီၢ်နီၢ်န့ၣ် နထံၣ်န့ၢ်အီၤသ့ဒၣ်လၢ နဆ့ၣ်နီၤအိၣ်ဘှံးအိၣ်ဘှီၣ်လၢကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါအဆၢကတီၢ်န့ၣ်လီၤ. ဖဲနဟဲစိာ်နတၢ်ဝံတၢ်ယိး လၢအဃၢဘၣ်နၤတဖၣ်ဆူကစၢ်ယ့ၣ်ၡူးခရံာ်အအိၣ်, ဒီးပာ်လီၤအီၤလၢအခီၣ်ထံးမဲာ်ညါန့ၣ် နကဒိးန့ၢ်တၢ်အိၣ်ဘှံးအိၣ်သါ, ဒီးတၢ်သဘျ့အမ့ၢ်အတီနီၢ်နီၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ, ဟဲဃီၤဆူကစၢ်ယ့ၣ်ၡူးခရံာ်အအိၣ်ခီဖျိတၢ်ဘါထုကဖၣ်ဆ့ၣ်နီၤအိၣ်ဘှံးအိၣ်သါလၢအခီၣ်ထံးမဲာ်ညါ, ဒီးကွၢ်ကဒါက့ၤနတၢ်အိၣ်မူတဆီဘၣ်တဆီတက့ၢ်. နကထံၣ်မှံကဒါက့ၤအတၢ်မၤလီၤလးတဖၣ်လၢနဂီၢ်, ဒီးဖဲန့ၣ် နကဒိးန့ၢ်တၢ်အိၣ်ဘှံးအိၣ်သါ, ဒီးနဂံၢ်နဘါကဟဲက့ၤဆူၣ်ထီၣ်ကဒါက့ၤဝဲဒၣ်န့ၣ်လီၤ. ဃု, ယွၤသူၣ်အိၣ်သးအိၣ်နၤလီၤ. လံာ်စီဆှံ 1 ပ့းတရူးအဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤတက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ဒီပုၢ်ဝဲၢ်, ယွၤလၢအအံးထွဲကွၢ်ထွဲ တၢ်မၤအသးလၢမူခိၣ်ဟီၣ်ခိၣ်ခဲလၢာ်အပူၤတဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ယွၤလၢအလုၢ်အီၣ်လုၢ်အီ ဒီးဒုးကူဒုးသိးပှၤကိးဂၤဒဲးတဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ယွၤလၢအအိၣ်ဒီးတၢ်စိတၢ်ကမီၤပှဲၤတုာ် ဒီးသ့ၣ်ညါတၢ်ကိးမံၤဒဲးတဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ယွၤလၢအမၤလီၤတံၢ်ဝဲဒ်သိးမုၢ်ဒီးလါဒီးဆၣ်ဧိၤဖီဧိၤလၢအကကွဲၢ်တဖၣ်ကလဲၤတရံးတၢ်ဘၣ်လီၢ်ဘၣ်စး, ဒီးသုတဘၣ်ဒိဘၣ်ထံးလိာ်အသးတဂ့ၤအဂီၢ်တဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ယွၤလၢအလုၢ်အီၣ်လုၢ်အီထိၣ်ဖိလံၣ်ဖိဒီးဆၣ်ဖိကီၢ်ဖိလၢအကကွဲၢ်လၢဟီၣ်ခိၣ်တဘ့ၣ်ညါအံၤအဖီခိၣ်တဂၤအံၤ သူၣ်အိၣ်သးအိၣ်နၤဒိၣ်မးန့ၣ်လီၤ. ဒီးအါန့ၢ်အန့ၣ် အဝဲအၢၣ်လီၤနၤလၢနပာ်ထီၣ်နတၢ်ဘၣ်ယိၣ်ဘၣ်ဘီလၢအဖီခိၣ်ခဲလၢာ်သ့ဝဲဒၣ်န့ၣ်လီၤ. ယွၤလၢအပှဲၤဒီးတၢ်သူၣ်အိၣ်သးအိၣ်တၢ်သူၣ်ကညီၤသးကညီၤတဂၤအံၤ သူၣ်အိၣ်သးအိၣ်နၤတုၤဒၣ်လဲာ်အၢၣ်လီၤနၤလၢအကဝံစၢၤယိၤစၢၤနတၢ်ဘၣ်ယိၣ်ဘၣ်ဘီအတၢ်ဝံတၢ်ယိးသ့ၣ်တဖၣ်ခဲလၢာ်န့ၣ်လီၤ. ထံၣ်မှံအတၢ်သူၣ်အိၣ်သးအိၣ်လၢနဂီၢ်သ့ၣ်တဖၣ်အံၤန့ၣ်တက့ၢ်. တၢ်လၢအမၤမုာ်နသးဒိၣ်န့ၢ်အဝဲအံၤတအိၣ်နီတမံၤလၢၤဘၣ်န့ၣ်လီၤ. နွံ, ယွၤမၤအမူအဒါလၢနဂီၢ်ထီဘိလီၤ. လံာ်စီဆှံ မးသဲအဆၢဒိၣ် 6 အဆၢဖိ 34, မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲမုၢ်ဆ့ၣ်အဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်နးတၢ်ဖှီၣ်န့ၣ် အးလံလၢအဂီၢ်လံ. ဒီပုၢ်ဝဲၢ်, ဒ်သိးနကအီၣ်ဘၣ်အီဘၣ်အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနကကူဘၣ်သိးဘၣ်အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနဆၢထၢၣ်ဆ့ၣ်နီၤကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနသွံၣ်နထံကလဲၤတၢ်ဘၣ်လီၢ်ဘၣ်စးအဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနထံၣ်တၢ်ကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနနၢ်ဟူတၢ်ကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနစံးကတိၤတၢ်ကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနဟးထီၣ်ဟးလီၤကသ့အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. ဒ်သိးနနီၢ်ခိမိၢ်ပှၢ်ကကျၢၤကမၣ်အဂီၢ် ယွၤမၤလီၤတံၢ်ဝဲဒၣ်န့ၣ်လီၤ. နဃံကဘၣ်အိၣ်ပှဲၤဘိ, နခိၣ်ဆူၣ်ကဘၣ်အိၣ်ပှဲၤဘိ, နကဘၣ်ကသါအချ့အစဲၤဆံးအါ, ယွၤရဲၣ်ကျဲၤဒီးပာ်လီၤဝဲဒၣ်လၢနဂီၢ်န့ၣ်လီၤ. လၢတၢ်န့ၣ်အဃိ ခဲမုၢ်ဆ့ၣ်မ့ၢ်မုၢ်ကဟဲထီၣ်ဧါ, မုၢ်တဟဲထီၣ်ဘၣ်လဲၣ်န့ၣ် တၢ်န့ၣ်တမ့ၢ်နမူနဒါဘၣ်န့ၣ်လီၤ. ခဲမုၢ်ဆ့ၣ်မ့ၢ်တၢ်ကစူၤ, မ့တမ့ၢ်တၢ်ကကိၢ်လဲၣ်န့ၣ် တမ့ၢ်စ့ၢ်ကီးနမူနဒါဘၣ်န့ၣ်လီၤ. ခဲမုၢ်ဆ့ၣ်မ့ၢ်ပှၤအသီတဂၤကအိၣ်ဖျဲၣ်ထီၣ်ဧါ, မ့တမ့ၢ်ပှၤကသံတဂၤလဲၣ်န့ၣ် တမ့ၢ်စ့ၢ်ကီးနမူနဒါဘၣ်န့ၣ်လီၤ. ခဲမုၢ်ဆ့ၣ်မ့ၢ်ထိၣ်ဖိလံၣ်ဖိတဖၣ် ကဘၣ်လဲၤဃုအီၣ်အဆၣ်ဖဲလဲၣ်န့ၣ် တလိၣ်နကိၢ်ဘၣ်. တၢ်သ့ၣ်တဖၣ်န့ၣ် တမ့ၢ်နမူနဒါဘၣ်န့ၣ်လီၤ. တၢ်သ့ၣ်တဖၣ်န့ၣ်မ့ၢ်ဝဲကစၢ်ယွၤအမူအဒါန့ၣ်လီၤ. တၢ်လၢနမၤသ့ဒီးနမူနဒါန့ၣ်မ့ၢ်ဝဲ နာ်န့ၢ်ကစၢ်ယွၤဒီးသးခုအိၣ်လၢအခီၣ်ထံးမဲာ်ညါန့ၣ်တက့ၢ်. ခဲမုၢ်ဆ့ၣ် နကဘၣ်ခးနခီၣ်ပှဲၤခါ, ဒီးသူနဂံၢ်နဘါဆံးအါလဲၣ်န့ၣ် နတသ့ၣ်ညါဆိဘၣ်. လၢတၢ်န့ၣ်အဃိ တလိၣ်လၢနကဘၣ်ဆိကမိၣ်ဒီးကိၢ်ဂီၤလၢအဂ့ၢ်အကျိၤစ့ၢ်ကီးဘၣ်န့ၣ်လီၤ. မဟါတနံၤပူၤကွံာ်လံ, ဟဲက့ၤကဒါက့ၤတသ့လၢၤဘၣ်. ခဲမုၢ်ဆ့ၣ်ဟဲတတုၤဒံးဘၣ်, နမၢအဟဲတုၤဆိစ့ၢ်ကီးတသ့ဘၣ်. ဆၢကတီၢ်လၢအအိၣ်ဒီးနၤခဲအံၤန့ၣ်မ့ၢ်ဝဲ ခဲအံၤန့ၣ်လီၤ. တၢ်ဆၢကတီၢ်လၢအရ့ဒိၣ်ကတၢၢ်လၢနဂီၢ်န့ၣ်မ့ၢ်ဝဲ ခဲအံၤန့ၣ်လီၤ. ဒ်သိးနကထံၣ်န့ၢ်ယွၤအတၢ်ဃူတၢ်ဖိး, ဒီးဘျုးက့ၤဘျါက့ၤလၢနီၢ်ခိဒီးလၢသူၣ်လၢသးအဂီၢ်, အိၣ်မူခါခဲအံၤအတၢ်အိၣ်မူန့ၣ်တက့ၢ်. လၢတၢ်န့ၣ်အဃိဒီပုၢ်ဝဲၢ်, ဒ်သိးနကဒိးန့ၢ်သါအတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးဘျုးက့ၤဘျါက့ၤလၢနီၢ်ခိဒီးနီၢ်သးတၢ်ဆူးတၢ်ဆါအဂီၢ်, ရူးတိၢ်န့ၢ်လံာ်စီဆှံနွံဆၢအဝဲအံၤ, ဒီးဒုးကဲထီၣ်အီၤလၢနမီထိၣ်န့ၣ်တက့ၢ်. ရူးအီၤသီၣ်ဒိၣ်ဒိၣ် ဒီးပာ်ဖှိၣ်ဃုာ်အီၤဒီးနတၢ်နာ်, ဒီးနတၢ်သးစၢၢ်ဆၢ ဖဲနလဲၤခီဖျိကွၢ်ဆၢၣ်မဲာ်ဘၣ်နီၢ်ခိတၢ်ဆူးတၢ်ဆါ, ဒီးနီၢ်သးတၢ်ဆူးတၢ်ဆါ, တၢ်သူၣ်ဒံဝ့ၤသးဒံဝီၤ, တၢ်သူၣ်ပျံၤသးဖုး, ဒီးတၢ်ဘၣ်ယိၣ်ဘၣ်ဘီအဆၢကတီၢ်န့ၣ်တက့ၢ်. သပှၢ်ကတၢၢ်, ယွၤအကလုၢ်ကထါအဝဲအံၤ ကမူထီၣ်လၢနပူၤ, ဒီးမၤတၢ်လၢနဂီၢ်သပှၢ်ကတၢၢ်န့ၣ်လီၤ. အဂ့ၢ်ဒ်အံၤ, တၢ်လၢယွၤမၤလၢနဂီၢ်တသ့ဘၣ်န့ၣ် တအိၣ်နီတမံၤဘၣ်န့ၣ်လီၤ. ဒီးအန့ၣ်အန့ၣ် ထီဘိသ့ၣ်နီၣ်ထီၣ်နဲဒၣ်လၢ, တၢ, ယွၤကွၢ်ထွဲနၤဂ့ၤဂ့ၤထီဘိန့ၣ်လီၤ. ခံ, ယွၤမၤပှဲၤနသးဒီးနတၢ်ဆိကမိၣ် လၢအတၢ်ဃူတၢ်ဖိးအလၢအပှဲၤတဖၣ်န့ၣ်လီၤ. သၢ, ကစၢ်ယ့ၣ်ၡူးခရံာ်ဟ့ၣ်လီၤတ့ၢ်နၤလၢအတၢ်ဃူတၢ်ဖိးတဖၣ်န့ၣ်လီၤ. လွံၢ်, ယွၤဟံးဃာ်နစုထွဲဒီးဆှၢနၤထီဘိန့ၣ်လီၤ. ယဲၢ်, ကစၢ်ယ့ၣ်ၡူးခရံာ်ဟ့ၣ်လီၤနၤတၢ်အိၣ်ဘှံးအိၣ်သါန့ၣ်လီၤ. ဃု, ယွၤသူၣ်အိၣ်သးအိၣ်နၤလီၤ. ဒီးနွံ, ယွၤမၤအမူအဒါလၢနဂီၢ်ထီဘိလီၤ. ဒီပုၢ်ဝဲၢ်, ဒ်ယတဲတ့ၢ်အသိးန့ၣ်လီၤ. နမ့ၢ်ပာ်ဖှိၣ်ဃုာ်နတၢ်နာ်, နတၢ်သးစၢၢ်ဆၢ, ဒီးနသးအတၢ်ဆိကမိၣ်န့ၢ်သးလီဃုာ်ဒီးလံာ်စီဆှံကစၢ်ယွၤအကလုၢ်ကထါနွံဆၢအံၤဖဲနရူးထီၣ်အီၤအခါန့ၣ် သပှၢ်ကတၢၢ် ကစၢ်ယွၤကမၤတၢ်လီၤလိၢ်လီၤလးလၢနဂီၢ်တဘျီဃီန့ၣ်လီၤ. ဒီးအါန့ၢ်အန့ၣ် ယဃ့ဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤဒိးအနၢ်လၢနတၢ်ထုကဖၣ်ဒီးနတၢ်ဃ့ကညး ဖဲနရူးထီၣ်ယွၤအကလုၢ်ကထါတဖၣ်အံၤ ဖဲနလိၣ်ဘၣ်အတၢ်မၤစၢၤအခါန့ၣ်တက့ၢ်. အၤမ့ၣ်. မ်ပကတီၤထီၣ်ပသလၣ်မူပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ တုၤတၢ်လၢတၢ်ပှဲၤ တုၤအဟဲကိးက့ၤပှၤတစုန့ၣ်တက့ၢ်. လၢယွၤတၢ်အဲၣ် YouTube channel ဝဲအံၤအပူၤ နမၤလိသကိးယွၤအကလုၢ်ကထါဒီးယၤသ့, နဘါထုကဖၣ်သကိးဒီးယၤသ့, ဒီးနတၢ်သံကွၢ်မ့ၢ်အိၣ်တမံၤမံၤန့ၣ် နကွဲးလီၤလၢ comment အပူၤလၢလာ်အံၤသ့ဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤနၤတက့ၢ်. အၤမ့ၣ်.